ဟါလၢအဂ့ၤနီၤ ဒီပုၢ်ဝဲၢ်ကညီဖိကိးဒံကိးဂၤ, မိၢ်ပၢ်ဖံဖု ခိၣ်နၢ်သရၣ်သမါ ဖိဒိၣ်ကၢ်လံၤဒီးတံၤသကိးသ့ၣ်တဖၣ်နီၤ, ယအိၣ်ဒီးတၢ်ကစီၣ်ဖုၣ်ကိာ်ဖိသၢခါ တၢ်တၢတခါန့ၣ် ယဟံးန့ၢ်ဝဲဒၣ်လၢ ထံဆၢကီၢ်ဆၢတၢ်ကစီၣ်လၢ สำนักข่าวชายขอบ နီၤ, ဘၣ်ဆၣ်သနာ်က့ အဖးထီညါ ယဖးဒီးယကဟဲက့ၤပာ်ဖှိၣ် report က့ၤနီၤ, တဲခဲလၢာ်ဒီးအကထီ, တၢ်ခံခါတခါန့ၣ် တၢ်ကစီၣ်ခံခါတခါန့ၣ် တၢ်ကစီၣ်တၢတခါန့ၣ် တဲဝဲဒၣ် Arakan Army န့ၣ် အဝဲဒၣ် မၤန့ၢ်ဝဲဒၣ်ပယီၤအဝ့ၢ် အတၢ်လီၢ်အါတီၤဒီး မၤသံ ခးသံဝဲဒၣ်ပယီၤအသုးန့ၣ် မင်းအောင်လှိုင်သုးန့ၣ် အဂၤလၢကယၤညါ တၢ်ကစီၣ်ခံမံၤတမံၤန့ၣ် စံးဝဲဒၣ်တရူး အိၣ်ဒီးတၢ်ရဲၣ်တၢ်ကျဲၤတၢ်ဖျဲးဖးယံာ်လံ လၢကသူၣ်ထီၣ်ဝဲဒၣ် ကဘီသန့လၢထံယီၤပူၤ ပကိးမးလၢ Andaman လၢကီၢ်ပယီၤအကီၢ်ဆၢလၢအတၢ်လီၢ်န့ၣ် အဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤဖးယံာ်လံနီၤ. တၢ်ကစီၣ်သၢခါတခါန့ၣ် တဲဝဲဒၣ်ဒ် မင်းအောင်လှိုင် အဖိခွါဒီးအဖိမုၣ်န့ၣ် အိၣ်ဒီးတၢ်စိတၢ်ကမီၤ ကၠီၣ်တဲၣ်ကိးဝဲ อิทธิพล နီၤ လၢဝ့ၢ်ဘီကီးအပူၤ ကွၢ်လၢပှၤကီၢ်ပယီၤအိၣ်တၢ်အလီၢ်ဖဲန့ၣ်န့ၣ် အဝဲဒၣ်မ့ၢ်ဝဲဒၣ်ပှၤလၢအ control ဝဲဒၣ်တၢ်လီၢ်တၢ်ကျဲဖဲန့ၣ်လီၤ. မ့တမ့ၢ် လဲၤကနၣ်ပၠးဒီး ယဆိကမိၣ်သးလၢတၢ်မ့ၢ်တၢ်တီဒုးကအိၣ်ဝဲတပူၤညါနီၤ, မ့တမ့ၢ်ခဲလၢာ်ဘၣ်နာ်က့သ့ၣ်ဂ့ၤနီၤ, ဂိၤမီၣ်သကိးဒီပုၢ်ဒီဝဲၢ်. Okay, ပကလဲၤကွၢ်တၢ်ကစီၣ်တၢတခါ ယဆိကမိၣ်သးလၢဒီပုၢ်ဝဲၢ်မ့ၢ်ထံၣ်ဘၣ် မ့ၢ်ကနၣ်ဘၣ်လၢကညီတၢ်ကစီၣ်လံ ဒီးသရၣ်ဒဲနံၤအတၢ်ကစီၣ်လံဒီး ကသ့ၣ်ညါဝဲဘၣ်ဆၣ်သနာ်က့ အဝဲဒၣ်အံၤကမ့ၢ်တၢ်ဟဲပဲာ်ထံနီၤဖးကဒါက့ၤ တၢ်ကစီၣ်ပာ်ဖျါ 29 သီ 2024 တၢ်ကစီၣ်သန့ဘၣ်ဃးလၢ Mizzima န့ၣ် တဲဝဲဒၣ်နီၤ Arakan Army န့ၣ် စံးဝဲဒၣ်လၢ အဝဲဘၣ်သဂၢၢ်ဝဲဒီးပယီၤအသုးမုၢ်ဒိၣ်လၢ မင်းအောင်လှိုင် သုးမုၢ်ဒိၣ်လၢ ဝ့ၢ်မီဒီ Arakan အတၢ်လီၢ်တၢ်ကျဲလၢ ကီၢ်မုၢ်နုာ်တကပၤနီၤ, အဃိသတးန့ၣ်နီၤ ပယီၤအသုးန့ၣ်သံဝဲဒၣ် မင်းအောင်လှိုင် သုးန့ၣ်သံဝဲဒၣ်အဂၤလၢကယၤနီၤ, ဒီးတဲဝဲဒၣ် Arakan Army န့ၣ် ဖီၣ်ဝဲဒၣ် ဖီၣ်သမူဒံးဝဲဒၣ် န့ၢ်ဝဲဒၣ် 64 ဂၤနီၤ, အိၣ်ဒီးပှၤလၢ အမ့ၢ် Rohingya သ့ၣ်တဖၣ်လၢတၢ်မၢဆူၣ်မၢကၠီၤလၢဝဲကလဲၤကဲန့ၢ်ဆူၣ်သုးသ့ၣ်တဖၣ်နီၤ, ပကတဲမၤပှဲၤန့ၣ်လီၤနီၤ, တၢ်ကစီၣ်ဒုး ကွဲးဝဲဒၣ်ဒုးဒီဒူၣ်ဒီထၢညါ ဘၣ်ဆၣ်သနာ်က့ ယကမ့ၢ်က့ၤဝဲဒၣ်တၢ်ပဲာ်ထံနီၤဖးနီၤ, ဘၣ်မတၤဒ်လဲၣ် တၢ်ကစီၣ်သန့လၢကီၢ်ချၢသ့ၣ်တဖၣ်န့ၣ် အဝဲဒၣ်ကွဲးဖျါထီၣ်ကဒီးဝဲဒၣ်တဲဝဲဒၣ် Arakan Army အတၢ်ဒိၣ်ထီၣ် ဒီးအတၢ်စိတၢ်ကမီၤလၢအအါထီၣ်န့ၣ်နီၤ ဒုးဘၣ်ထိၣ်ထိၣ်ဂဲၤဝဲဒၣ် တရူးအပဒိၣ်စ့ၢ်ကီးနီၤ, တရူးအပဒိၣ်စ့ၢ်ကီးနီၤ ဒီးမၤဟါမၢ်ကွံာ်ဝဲဒၣ် ပတဲဒ်လဲၣ်နီၤ, ဒီးမၤလီၤစှၤဝဲဒၣ် တရူးပှၤတရူးလၢဟဲဘျၢလီၤကျိၣ်ဘျၢလီၤစ့သ့ၣ်တဖၣ်အတၢ်နီၤ, ကၠီၣ်တဲၣ်ကိးဝဲ ชะงัก หรือได้รับความเสียหาย ဘၣ်ပတုာ်ကွံာ်ဝဲဒၣ်ဒီး ဒိးန့ၢ်ဝဲတၢ်ဟးဂူာ်ဟးဂီၤသ့ၣ်တဖၣ်, အဝဲမ့ၢ်ပတရူးအပဒိၣ်အ homework လၢကဘၣ်ဟ့ၣ်စ့က့ၤဝဲနီၤ, မၤလဲၤမၤက့ၤဒီးအဝဲသ့ၣ် ဆီၣ်ထွဲဝဲဒၣ် Arakan ဒီးဆါန့ၢ်ဝဲဒၣ် Arakan Army ပှၤဒီပုၢ်ဝဲၢ်သၢဖုန့ၣ် အတၢ်စုကဝဲၤ ခါခါအံၤန့ၣ် ဖျါမၤဒ်သိးလၢအဝဲဒၣ်အကျဲအကပိၤလၢ စံးဝဲယဲကျိာ်သ့ၣ်တဖၣ်န့ၣ် ဘၣ်ထံးဘၣ်ဒိခီဖျိလၢတၢ်ဒုးတၢ်ယၤအဃိန့ၣ်လီၤ ဒီပုၢ်ဝဲၢ်သ့ၣ်နီၤ. Okay, မ့မ့ၢ်ဒ်န့ၣ်သၢပျၢၤ ပကဟဲပဲာ်ထံနီၤဖးတစဲးဖိနီၤ ဘၣ်ဃးလၢ Arakan Army အတၢ်ဂုၤထီၣ်ပသီထီၣ် ဒီးပှၤဒီပုၢ်ဝဲၢ်သၢဖုန့ၣ် ပာ်ဒီး Arakan ဒီးတအၣ် မတၤသ့ၣ်ဒီးကဆံးမတၤသ့ၣ်နီၤ အဝဲသ့ၣ်ပာ်ဖှိၣ်ထီၣ်လိာ်သး ဒီးမၤနၢၤဝဲဒၣ်ပယီၤအတၢ်လီၢ်နီၤ. ဘၣ်ဆၣ်သနာ်က့နီၤ တၢ်လၢပယီၤန့ၣ် အအိၣ်ဒီးတၢ်ကူၣ်ဘၣ်ကူၣ်သ့ ဘၣ်ဃးလၢတၢ်ကလံၤန့ၢ်ကလွဲန့ၢ်ဒီးတၢ်လံၣ်မၢ် ဘၣ်ဃးလၢထီၣ်လါယဲတပၤဒီးအဝဲကနး ဘၣ်တဘၣ်ကလဲၤကတိၤသကိးတၢ် သနာ်က့န့ၣ်နီၤ ပကတဲမးလၢ တရူးန့ၣ် အိၣ်ဒီးအတၢ်ဖျဲးပာ်စၢၤဃဲဃဲးလံနီၤ, လၢအဝဲအိၣ်ဒီးတၢ်ရဲၣ်တၢ်ကျဲၤလၢမုၢ်တနံၤန့ၣ် ပှၤဒီပုၢ်ဝဲၢ်သၢဖုအံၤ အဝဲဒုးဝဲဒၣ် ပယီၤတၢ်လီၢ်တၢ်ကျဲမ့ၢ်န့ၢ် ပၢဝဲဒၣ်ဝ့ၢ်အမ့ၢ်န့ၢ်အဖျၢၣ်အါထီၣ်န့ၣ်နီၤ အဝဲသ့ၣ်ကဖီၣ်လီၤစု ဒီးကဒုးကဲထီၣ်ဝဲဒၣ် ကၠီၣ်တဲၣ်သူတၢ်ကတိၤကိးဝဲ ထးရံနမ်လုက တၢ်လၢထးရံနမ်လုကဒီး ကဘီသန့လၢပီၣ်လဲၣ်လၢအယီၢ်, ယီၢ်န့ၣ်မ့ၢ်ကီၢ်ကၠီၣ်တဲၣ်ဒံးနီၤ, ကီၢ်ကၠီၣ်တဲၣ်န့ၣ် အပီၣ်လဲၣ်ယီၢ်တထ့သိး အဒမၣ်အတၢ်လၢကီၢ်ပယီၤကီၢ်ဆၢဘၣ်နီၤ. အဃိသတးန့ၣ် ကမ့ၢ်ဝဲတၢ်ဆါတၢ်ပှ့ၤဒီး စံးဝဲယဲအကျိၤဖးဒိၣ်တဘိလၢအဝဲသ့ၣ် ကဟဲပၢဟဲပြး ဟဲဆူလီၤဝဲစ့လၢကီၢ်ပယီၤသ့ၣ်တဖၣ် အဝဲန့ၣ်အိၣ်ဒီးအတၢ်တိာ်တၢ်ကျဲၤ ဒီးအိၣ်ဒီးအကျိၣ်စ့လၢဂီၢ်မုၢ်ဂီၢ်ပၤ လၢကဟဲသူၣ်ထီၣ်ဝဲအခီပနံၣ်သ့ၣ်တဖၣ်နီၤ လၢအဝဲ ပတဲမးကဟဲ control ဝဲဒၣ် စံးဝဲယဲခဲလၢာ်ခဲဆ့လၢ ကီၢ်ပယီၤခဲလၢာ်ခဲဆ့နီၤ. လၢတၢ်န့ၣ်အဃိတလိၣ်လၢကနုာ်လီၤန့ၢ်န့ၣ် ပှၤကဘၣ် clear န့ၢ်အီၤ highway ပကတဲမးနီၤ ကျဲ ပှၤကဘၣ်ပဲာ်ပျီပာ်စၢၤန့ၢ်အီၤကျဲမူးမူးနီၢ်နီၢ်လၢအဝဲကဟဲနုာ်လီၤဝဲကသ့ဒီး ကဟဲဆီထီၣ်ဝဲဒၣ်အကဘီသန့ဖးဒိၣ် ဒီးကဟဲ မၤဝဲတၢ်လၢ ပတဲမးလၢကကဲက့ၤဝဲဒၣ်အခီပနံၣ်လီၤတံၢ်လီၤဆဲး ဒ်သိးလၢယတဲပူၤကွံာ်န့ၣ် ကီၢ်စဲၣ်တဘျုးဘ့ၣ်န့ၣ် ဘၣ်တၢ်ကွဲးအီၤလၢတရူးကျိာ်လဲၤလဲၤန့ၣ်လီၤ. ခီပနံၣ်မ့ၢ်ဂ့ၤ ကီၢ်အကျဲနုာ်လီၤမ့ၢ်ဂ့ၤ ပယီၤကျိာ်ဒုးပာ်မး ပကတဲမးဒ်န့ၣ် အဝဲန့ၣ်မ့ၢ်တရူးအတၢ်ဂုၤထီၣ်ပသီထီၣ်ဘၣ်ဃးလၢမုၢ်ကျိၤဝဲၤကွာ်လၢ ကအဲၣ်ဒိးဒိၣ်စိဝဲဒၣ်ဘၣ်ဃးလၢမုၢ်ကျိၤဝဲၤကွာ်လၢဟီၣ်ခိၣ်ဒီဘ့ၣ် ပကွၢ်မးခါအံၤဒုး number one လံ ပသမၢတသ့ဘၣ်နီၤ ဘၣ်ဃးလၢမုၢ်ကျိၤဝဲၤကွာ်တၢ်ဆါတၢ်ပှ့ၤ တၢ်သူတၢ်စွဲအကလုာ်ကလုာ်လၢနလိၣ်ဘၣ်လၢနဟံၣ်ပူၤဃီပူၤလၢ နတၢ်သူၣ်ထီၣ်ဘှီထီၣ်မ့ၢ်ဂ့ၤ လၢနလိၣ်နကါ အပီးအလီမ့ၢ်ဂ့ၤ ဒီးဖိသၣ်တၢ်လိာ်ခိၣ်လိာ်ကွဲ အိၣ်ခဲလၢာ်ခဲဆ့လီၤ. အဝဲန့ၣ်တရူးန့ၣ် နီၣ်ဂံၢ်တၢလံန့ၣ်လီၤ. အဃိသတးန့ၣ် ခဲအံၤန့ၣ် ကနုာ်လီၤဝဲဒၣ်လီၤတံၢ်လီၤဆဲးန့ၣ် မ့ၢ်တၢ်ခွဲးတၢ်ယာ်လၢအဂီၢ်လၢကသူၣ်ထီၣ်ဝဲဒၣ် ကဘီသန့ ဖးဒိၣ်တခါလၢကဆှၢဃီၤတၢ်ဖိတၢ်လံၤ ဒီး ကသူဝဲကမၤဝဲအပိၢ်ဒ်လဲၣ်ဒ်တၢ်ကစီၣ်ဒုးတကွဲးဘၣ်မး ကွဲးဝဲဒၣ်တုၤန့ၣ် အဃိသတးန့ၣ် ယကတဲတုၤန့ၣ် အဝဲတၢ်ကစီၣ်န့ၣ် ဖုၣ်ကိာ်ဖိခံခါတခါနီၤ ဒီပုၢ်ဝဲၢ်သ့ၣ် ကဲ ပကလဲၤလၢတၢ်ကစီၣ်သၢခါတခါ ကတၢၢ်တခါနီၤ ယဖးလၢတၢ်ကစီၣ်န့ၣ် တၢ်ကွဲးန့ၣ် အိၣ်တခါက့ၤန့ၣ် အလီၤဆီဘၣ်ယနၢ်ဒီးယကွၢ်ဒီးလၢတၢ်ကစီၣ် ဖုၣ်ကိာ်ဖိသ့ၣ်တဖၣ်လၢ ပကတဲမးလၢ TikTok မ့ၢ်ဂ့ၤနီၤ လၢတၢ်ကစီၣ်တၢ်ကွဲးလၢ Google အပူၤမ့ၢ်ဂ့ၤန့ၣ် ခါခါအံၤန့ၣ် တၢ်ကစီၣ်စံးဝဲဒၣ်လၢ မင်းအောင်လှိုင် အဖိမုၣ်ဒီးအဖိခွါန့ၣ်နီၤ လဲၤမၤဝဲဒၣ်တၢ်ဆါတၢ်ပှ့ၤ ဟံၣ်ဃီလၢခီဒိၣ် ဒီးဟီၣ်ခိၣ်လီၢ်သ့ၣ်တဖၣ်လၢဝ့ၢ်ဘီကီးအပူၤန့ၣ်လီၤ. ဒီးမ့ၢ်ပှၤတဖု ပကတဲမးပှၤတဂၤလၢ အအိၣ်ဒီးတၢ်စိတၢ်ကမီၤ ဒီးအဝဲဒၣ် control ဝဲဒၣ် ပှၤကီၢ်ပယီၤဖိသ့ၣ်တဖၣ်လၢလဲၤအိၣ်ဝဲဖံတၢ်လီၢ်ဖဲန့ၣ်န့ၣ် အမ့ၢ်တမ့ၢ်သ့ၣ်ညါဘၣ်နီၤ ပတဲပီတၢ်ကစီၣ်ခံ ဘၣ်ဆၣ်သနာ်က့ ယဆိကမိၣ်ကမ့ၢ် တပာ်ထဲလၢ မင်းအောင်လှိုင် အဖိခွါဒီးအဖိမုၣ်ဘၣ် အတၢ်ရဲၣ်တၢ်ကျဲၤကပာ်ဒီးယိၤ အပှၤဘၣ်မူဘၣ်ဒါလၢဒိၣ်စိဒိၣ်ကမီၤသ့ၣ်သ့ၣ်ဒီး အဝဲဒၣ်အိၣ်ဒီးမံၤအသၣ်သ့ၣ်သ့ၣ် ဘၣ်သ့ၣ်သ့ၣ်ကအိၣ်န့ၢ်လၢအလီၢ်ခံ ကကဲန့ၢ်အ back ကကဲန့ၢ်အ background လၢကဂဲၤတၢ်ဂ့ၢ်တခါအံၤအဃိသတးန့ၣ် တၢ်ကစီၣ်လၢဟးထီၣ်လၢအပူၤကွံာ်န့ၣ် တဘၣ်တၢ်စံးဝဲဒၣ်လၢ မင်းအောင်လှိုင် အဖိမုၣ်ဒီးအဖိခွါအတၢ်စိတၢ်ကမီၤလၢ ပှၤကီၢ်ပယီၤဖိသ့ၣ်တဖၣ်န့ၣ် ဟဲဒီးကဲထီၣ်ဝဲ mafia လၢကီၢ်ကၠီၣ်တဲၣ်ပူၤတတဲဝဲဒ်န့ၣ်ဘၣ်. အဲၣ်ဒိးတဲလၢပှၤပယီၤဖိ ဒီးပှၤကညီဖိ ဘၣ်မနုၤလဲၣ်တဲဝဲတဘူၣ်ဘၣ်. အဃိသတးန့ၣ် တၢ်လၢ မင်းအောင်လှိုင် အဖိခွါဒီးအဖိမုၣ်န့ၣ် တအိၣ်လၢကီၢ်ပယီၤဘၣ် ဂိၤမီၣ်တကိးဒီပုၢ်ဝဲၢ်အိၣ်ဝဲဒၣ်လၢဝ့ၢ်ဘီကီးပူၤဒီးအိၣ်ဒီးအတၢ်လီၢ်တၢ်ကျဲဒီးအ company ဖးဒိၣ်သ့ၣ်တဖၣ် ဘၣ်အဝဲဆါတၢ်ပှ့ၤတၢ်န့ၣ် တၢ်မတၤဒ်လဲၣ် တဘျုးမံၤညါ လၢအကျါလၢအဒိၣ်ကတၢၢ်တမံၤန့ၣ် ကၠီၣ်တဲၣ်သူတၢ်ကတိၤကိးဝဲဒၣ် อสังหาริมทรัพย์ တၢ်လၢ อสังหาริมทรัพย์ န့ၣ် တၢ်ထူးတၢ်တီၤလၢနကၠီၣ်သုးအီၤတန့ၢ်ဘၣ်. ဟ့ၣ်တၢ်ဒိဟီၣ်ခိၣ်လီၢ်မ့ၢ်ဂ့ၤ, တၢၣ်မ့ၢ်ဂ့ၤ ဟံၣ်မ့ၢ်ဂ့ၤ အဝဲဒၣ်န့ၣ် အဝဲအိၣ်ဒီးတၢ်စိတၢ်ကမီၤဒီးအိၣ်ဒီးပှၤသ့ၣ်တဖၣ်နီၤ လၢအဝဲကထီထီၣ်တၢ်စိတၢ်ကမီၤလၢကကဲထီၣ် mafia လၢဝ့ၢ်ဘီကီးအပူၤစ့ၢ်ကီးန့ၣ်လီၤ. မ့မ့ၢ်တမ့ၢ်သ့ၣ်ညါဘၣ် ဒီပုၢ်ဝဲၢ် comment နီၤ, မ့တမ့ၢ်ဘၣ်ဒီး မ့ၢ်ဝဲတမ့ၢ်ဘၣ်န့ၣ် တၢ်ကစီၣ်အပၢ်ဒီးဟးထီၣ်ဝဲဒၣ်အမံၤ, အဃိသတးန့ၣ် ယဲဒၣ်ယဟဲပဲာ်ထံနီၤဖးဒီး ယတဲပီၢ်ဝဲဒၣ်တၢ်ကစီၣ်အခံန့ၣ်လီၤ. မ့တမ့ၢ်ဘၣ်သၢပျၢၤဒုး ဒီပုၢ်ဝဲၢ်ဒီး comment တဲကျၢၤသး အတမ့ၢ်ဘၣ်ရၣ်နတၢ်ခါအံၤ, ဒီးအမ့ၢ်လီၤ နတၢ်ခါအံၤ ဘၣ်မတၤဒ်လဲၣ်, တၢ်ပဲာ်ထံနီၤဖးခံမံၤတမံၤ မ့ၢ်အီၤလၢအဖိခွါဘၣ်အိၣ်ဒီးတၢ်ခွဲးတၢ်ယာ်ထဲထဲန့ၣ်တၢ်လဲၣ် ဒီးအဖိမုၣ်စ့ၢ်ကီး, ဘၣ်မတၤဒ်လဲၣ် အဝဲမ့ၢ်ဝဲဒၣ် ပှၤဖးဒိၣ်တဂၤလၢသုးခိၣ်ဖးဒိၣ်တဂၤ အလုၢ်ဖိဝဲဒၣ်မ့ၢ်အီၤလၢ လုၢ်ဖိဝဲဒၣ်မ့ၢ်အီၤလၢ ဒ်သိးယတဲလၢအပူၤကွံာ်န့ၣ် ဆိကမိၣ်ဆံးမ့ၢ်အီၤလၢတဂ့ၤ မ့ၢ်အီၤလၢတဲကၠီၣ်တဲၣ်ကျီလီၤကရဲ ဒီပုၢ်ဝဲၢ်နီၤ, နၢ်ပၢၢ်ကိးဖျၢၣ်ဒဲး, ဒီးအတၢ်ထူးတၢ်တီၤအဟံၣ်အဃီတုၤလၢနကဲပှၤလုၢ်ဖိပှၤပတီၢ်တမီၣ်န့ၣ်န့ၣ် အိၣ်လၢနူထီပြးသးခီၣ်ထံးဘျီဒုး နတၢ်ထူးတၢ်တီၤလၢကီၢ်ကၠီၣ်တဲၣ်ပူၤကဘၣ်အိၣ်ဝဲသၢ, ဒီးနကဲပၠးကီၢ်ခိၣ်တဂၤလၢ အဂုာ်ဆူၣ်ဂုာ်ကၠီၤပှၤတၢ်စိတၢ်ကမီၤဒုး တၢ်ထူးတၢ်တီၤဒီးနၤကဘၣ်အိၣ်ဝဲသၢ, အခီပညီန့ၣ် အဝဲ သ့ဃၢၤဝါ သ့ဃၢၤကဆှီထီၣ်ဝဲဒၣ်လၢကီၢ်ကၠီၣ်တဲၣ်ပူၤ, ပှၤလၢဟဲကွၢ်ထွဲန့ၢ်အီၤန့ၣ် မ့ၢ်ဝဲဒၣ်အဖိမုၣ်ဒီးအဖိခွါ, တကးဒံးဘၣ် တၢ်လီၢ်တၢ်ကျဲသ့ၣ်တဖၣ် လၢကီၢ်ပယီၤအိၣ်တၢ်လီၢ်န့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢ မ့ၢ်အီၤလၢအဖိခွါ ဒီးအဖိမုၣ်အပှၤသ့ၣ်တဖၣ်န့ၣ် control ဝဲ ပကတဲမးဒ်န့ၣ် control ဝဲနီၤ တၢ်လီၢ်လၢပှၤကီၢ်ပယီၤအိၣ်တၢ်လီၢ် အဝဲ market အပူၤမ့ၢ်ဂ့ၤ တၢ်လီၢ်တၢ်ကျဲမ့ၢ်ဂ့ၤန့ၣ်နီၤ နကလုၢ်သ့ၣ်ခါပတာ် နမၤမ့ၢ်တဘၣ်အဝဲသ့ၣ်အသးဘၣ်န့ၣ် အဝဲဒၣ်န့ၣ် နအိၣ်ဘၣ်နလီၢ်ဒီးတညီစ့ၢ်ကီးဘၣ်န့ၣ်လီၤ. ပတီၢ်တုၤလၢနညါ အပၢ်ဟံးစိဟံးကမီၤလၢ ကီၢ်လါ ကီၢ်ပယီၤ, အဖိခွါဟဲဟံးစိဟံးကမီၤလၢဝ့ၢ်ဘီကီး, ဆိကမိၣ်ပျးဝဲဒီပုၢ်ဝဲၢ်နီၤ. ပမ့ၢ်ပဲာ်ထံနီၤဖးယိယိဖိဒီး ပကစံးမးဒ်အံၤမး ဒီပုၢ်ဝဲၢ်သ့ၣ်နီၤ မ့ၢ်အီၤလၢ အတၢ်စိတၢ်ကမီၤလၢအထံအကီၢ်တကးဒံးဘၣ် အဝဲဟဲဆီလီၤဝဲဒၣ်အတၢ်စိတၢ်ကမီၤလၢကီၢ်ကၠီၣ်တဲၣ်ပူၤတကမၣ်ဘၣ်. ဘၣ်မတၤဒ်လဲၣ် ဆှၢလီၤခၢၣ်စးလၢမ့ၢ်အစၢၤအသွဲၣ်သ့ၣ်တဖၣ်နီၤ ကမၤသကိးတၢ်ဒီးမတဂၤမတဂၤဒီး ပတသ့ၣ်ညါဘၣ်. ခီဖျိလၢကျိၣ်အါစ့အါ ကျိၣ်နၢၤစ့နၢၤအဃိသတးန့ၣ် တၢ်ခဲလၢာ်န့ၣ် တၢ်စိတၢ်ကမီၤလၢအမၤနၢၤတၢ်မ့ၢ်ဝဲဒၣ်ကျိၣ်စ့အဃိသတးန့ၣ် ကဲထီၣ်ဝဲတၢ်ကီတၢ်ခဲနီၤ ယိၤန့ၣ်သးတမုာ်ဘၣ် ဟးထီၣ်ကတိၤဝဲတၢ်တဘျုးဂၤ ဒ်သိးယတဲန့ၣ် ဘၣ်မနုၤလဲၣ် တတဲဝဲလိၤလိၤ တဃုသ့ၣ်ညါဝဲမူမူနီၢ်နီၢ် တဲဝဲဒၣ်လၢပှၤကညီဖိ ပှၤကီၢ်ပယီၤဖိ အဟဲအိၣ်လၢကီၢ်ကၠီၣ်တဲၣ်ပူၤ မ့ၢ်ပှၤဒ်အံၤဒ်နုၤ ယကွၢ်ကးလၢ TikTok အပူၤမုၢ်ကီၢ်တခါန့ၣ် အဝဲဒၣ်တဲဆါဒီးပှၤကီၢ်ပယီၤဖိလၢအနီၣ်ကါလၢ အဟဲအိၣ်လၢကီၢ်ကၠီၣ်တဲၣ်ပူၤဒီး တပာ်လိၣ်ပာ်ကဲပှၤကီၢ်ကၠီၣ်တဲၣ်ဖိဘၣ် အမ့ၢ်မ့ၢ်တၢ်တခါန့ၣ် အမ့ၢ်မ့ၢ် ဒီးနဘၣ်ဃုသ့ၣ်ညါ မ့ၢ်မတဂၤပှၤလဲၣ် တုၤလၢအမၤသးဒ်န့ၣ်နီၣ်ကါ ပှၤကလဲၤဘျီမဲာ်ညါလၢစ့ၣ်ဒီး အဝဲလဲၤမၤတံၢ်ပှၤကျဲ, ပှၤကလဲၤဘျီလၢအထွဲဒီး အဝဲလဲၤခိးတြီပှၤကျဲ, တုၤလၢယိၤတဂၤန့ၣ် တဲဝဲ နမ့ၢ်ဘူၣ်န့ၣ် လဲၤလၢဝ့ၢ်ဘီကီးအပူၤဧါ, လဲၤလၢပၢၤကီၢ်အရူဧါ, ဒီးအဝဲဒၣ်န့ၣ် ပကတဲဒ်လဲၣ်ဒီး ဖျါဒ်သိးလၢအတၢ်ကိၢ်တၢ်ဂီၤတအိၣ်ပသံးဘၣ် ဘၣ်မတၤဒ်လဲၣ်. ပမ့ၢ်ကွၢ်က့ၤတၢ်ဂ့ၢ်တၢ်ကျိၤတခါအံၤန့ၣ် အဝဲသ့ၣ်ဟဲပာ်လီၤအပှၤသ့ၣ်တဖၣ်လၢကီၢ်ကၠီၣ်တဲၣ်ပူၤလၢတၢ် area တခါတခါလၢ အကပၢတၢ်န့ၣ်ခါန့ၣ် mafia န့ၣ် အိၣ်ဝဲဒၣ်တၢ်လီၢ်ကိးတီၤဒဲး လၢပီၣ်လဲၣ်န့ၣ်ဒီး ကီၤလၤဝါအ mafia သ့ၣ်တဖၣ်လၢ สุขุมวิท ဒီးကီၤလၤဝါ mafia အိၣ်စ့ၢ်ကီး ယိၤနာ်က့ အတၢ်အိၣ်စ့ၢ်ကီးလၢအကစၢ်ကျီၢ်ဒၣ်ဝဲ ဘၣ်ဃးလၢပကတဲမးလၢ ဒီပုၢ်ဝဲၢ်ကနၢ်ဟူဘၣ် อ้อมน้อยอ้อมใหญ่ ဒီး စ့ဖးဒိၣ် market ဖးဒိၣ်သ့ၣ်တဖၣ် လၢအကၠီလီၤသးလၢပီၣ်လဲၣ်နံၤန့ၣ် တဘျုးတီၤ สมุทรปราการ မ့ၢ်ဂ့ၤ လၢတၢ်လီၢ်တဘျုးတီၤလၢယတိၢ်တန့ၢ်ဘၣ်န့ၣ် အဝဲဒၣ်န့ၣ် မ့ၢ်ဆိကမိၣ်ထံထံန့ၣ် ကမ့ၢ်ဝဲဒၣ် ပှၤကီၢ်ပယီၤသ့ၣ်တဖၣ်အ mafia အတၢ်လီၢ်တၢ်ကျဲ OK ဒီပုၢ်ဝဲၢ် ပမ့ၢ်စံးဒ်န့ၣ်သၢပျၢၤန့ၣ် တၢ်ဂ့ၢ်ခါအံၤန့ၣ် ပတတဲကၠီၣ်တဲၣ်သူတၢ်ကတိၤ ไม่น่าจะเป็นเหตุบังเอิญ တမ့ၢ်တၢ်ဘၣ်ဆၢဘၣ်တီၢ်ဘၣ်ကဒါယၢၤ, ဘၣ်မတၤဒ်လဲၣ် ကီၢ်ခိၣ်လၢကီၢ်ပယီၤတဂၤလၢ အမံၤလၢမင်းအောင်လှိုင် အတၢ်စိတၢ်ကမီၤ ဒီးအတၢ်ထူးတၢ်တီၤမ့ၢ်အိၣ်လၢကီၢ်ပယီၤပူၤသၢပျၢၤန့ၣ် ဘၣ်မတၤဒ်လဲၣ်လၢအတၢ်စိတၢ်ကမီၤလၢတၢ်လီၢ်တၢ်ကျဲလၢပှၤကီၢ်ပယီၤပအိၣ်တၢ်လီၢ်န့ၣ် အတခီထိဝဲဘၣ်လဲၣ်န့ၣ် ယတဲနၤက့ၤဖဲလဲၣ်တဲယတနာ်ဘၣ်ဒီပုၢ်ဝဲၢ် အကဘၣ်ဘၣ်ဃး ဘၣ်ဆၣ်သနာ်က့ ပကီၢ်မ့ၢ်ဂ့ၤ ပှၤလၢအတၢၣ် ပှၤကီၢ်ပယီၤဖိလၢ အဂုာ်န့ၢ်ဝဲဒၣ်ယိၤအတၢ်ဖံးတၢ်မၤမ့ၢ်ဂ့ၤ မ့တမ့ၢ်ဘၣ်န့ၣ် အဝဲ ပကတဲဒ်လဲၣ် အဆဲးဒိၣ်ဆဲးသွါသးလၢအိၣ်ဒီးတၢ်စိတၢ်ကမီၤလၢပှၤမၤဟူးအီၤတဘူၣ်ဘၣ်သ့ၣ်တဖၣ်မ့ၢ်ဂ့ၤန့ၣ် အမ့ၢ်မတၤတဂၤအပှၤသ့ၣ်တဖၣ်လဲၣ်. အဝဲဒၣ်န့ၣ်မ့ၢ်ဝဲဒၣ်တၢ်သံကွၢ် ဒီပုၢ်ဝဲၢ် comment သကိးနီၤ အဝဲဒၣ် တတဲလၢၤဘၣ်. တၢ်လၢတၢ်စံၣ်စိၤတဲစိၤအပူၤန့ၣ် အိၣ်ဝဲဒၣ် ဒီပုၢ်ဝဲၢ်သ့ၣ် လၢခံလၢပျၢၤန့ၣ် ပမ့ၢ်တဲမးစးထီၣ် လၢ ပကတဲမးလၢမဲၢ်ဆီးလၢဟ့ စးထီၣ်ဖဲ ဖုဖးဂီၤ အသးသမူယူၤထီၣ်ကွံာ်ဖုဖးဂီၤသံဝံၤအလီၢ်ခံန့ၣ် ပယီၤသုးမုၢ်ဒိၣ်သ့ၣ်တဖၣ်နုာ်လီၤဝဲဒၣ်န့ၢ်ကီးခူကီးဝ့ၢ်ဒီးပၢဝဲဒၣ်ခဲလၢာ်ခဲဆ့. ဘၣ်ဆၣ်သနာ်က့လၢခံက့ၤန့ၣ် ခီဖျိလၢတၢ်ဖီၣ်လီၤစုဒီး ကညီအသုးခိၣ်ဒီးပှၤကညီ ပတဲယလဲၣ် သုးခိၣ်လၢယိၤတကပၤ လၢကၠီၣ်တဲၣ်တကပၤလၢအိၣ်ဒီးတၢ်ဒူတၢ်ဃိၤ အဃိသတးန့ၣ် နီၣ်က့ၤလီၤက့ၤဝဲဒၣ်ပယီၤအသုးမုၢ်ဒိၣ် ဒီးမၤနၢၤက့ၤဝဲဒၣ်န့ၢ်န့ၣ်လီၤ. တဲမးပှဲၤအံၤလီၤ. တဲအါဒီးတၢ်တဲအါထီၣ် ဒီပုၢ်ဝဲၢ်မ့ၢ်အဲၣ်ဒိးသံကွၢ် မ့ၢ်အဲၣ်ဒိးကနၣ်ဒီး အတီၣ်ထီၣ်လၢ comment ပူၤနီၤ ယကတဲပၠးဂ့ၤ ဒီပုၢ်ဝဲၢ်လၢတၢ်လၢနအဲၣ်ဒိးကနၣ်သ့ၣ်တဖၣ်မ့ၢ်တၢ်ဂ့ၢ်မတၤဒ်လဲၣ်နီၤ. အဃိသတးန့ၣ် အါစုအါဘျီဒီး ယဖး comment န့ၣ် ယသးပ့ၤနီၣ်က့ၤ ဘၣ်တဘျီဘျီန့ၣ် ဖး comment လီၤ. တၢ်အရ့ဒိၣ်န့ၣ် ပဘၣ်ကွဲးနီၣ်နီၤ ကဘၣ်ဟဲစံးဆၢက့ၤ ဂိၤမီၣ်တကိးလၢအကွၢ်ဝဲဒၣ် ဒီးဟ့ၣ်ဂံၢ်ဘါဝဲပှၤသ့ၣ်တဖၣ် ဒီး အါစုအါဘျီန့ၣ် မ့ၢ်ဝဲဒၣ်တၢ်လီၤတူာ်လီၤကာ်လၢယဂီၢ်စ့ၢ်ကီးနီၤ ဘၣ်ဃ့ဝံသးစူၤဝဲ ဒီပုၢ်ဒီဝဲၢ်ကိးဒံကိးဂၤ မ့ၢ်ဝဲဒၣ်တၢ်ကစီၣ်ဖုၣ်ကိာ်ဖိသၢခါလၢအအိၣ်ထီၣ်သးလၢ ကီၢ်ပယီၤ ခံခါ ဒီးကီၢ်ကၠီၣ်တဲၣ်တခါ ပကတဲမၤယါန့ၣ်နီၤ တၢ်ကစီၣ်ဒီးတၢ်ပဲာ်ထံနီၤဖးသၢခါ လၢ အဝဲဒၣ် ဒ်နိဝဲၢ်ဖိခုအဆဲးနီၤ လၢတဟါညါအံၤန့ၣ်လီၤ. မ်ယွၤလၢအဒိၣ်အထီအသူအပူၤ သုတသ့အိၣ်တဖျါဘၣ်တဂၤ ဒီးတၢ်ထံတၢ်တီ လၢမူခိၣ်မူဒီ လၢအသူအပူၤလၢဒီပုၢ်ဝဲၢ် စူၢ်နာ်သ့ၣ်တဖၣ်နီၤ ကဟုကယာ် ဒီးကအိၣ်သူအိၣ်ပူၤဒီပုၢ်ဝဲၢ်ကိးဂၤဒဲး ဃုာ်ဒီးပပှၤကလုာ်နီၤ ဃုာ်ဒီးပသိၣ်ဒူ လၢကဘၣ်ပၢၢ်ဆၢဝဲဒၣ်ဒုၣ်ဒါလၢတၢ်မဲာ်ညါ အိၣ်ဆူၣ်အိၣ်ချ့ လဲၤထီၣ်လဲၤထီမၤန့ၢ်အီၣ်ကဲဆူတၢ်မၤနၢၤအဖီတၢၢ် မ့ၢ်ယတၢ်ဆၢဂ့ၤဘၣ်ဒီပုၢ်ဝဲၢ် ပှဲၤဒီးတၢ်ယူးယီၣ်ပာ်ကဲအတၢ်ဘျုး.